ဘၣ်ဆၣ်ဒီး analyst အပုၢ် ပလိၣ်ဘၣ်ဒံးတၢ်ထုကဖၣ်လၢအဂီၢ်လီၤ. ပတံထီၣ်လံာ်အလဲၢ် သု ဆှီဟီၣ်ဆှီတဘျီဃီလီၤ. အဝဲမၤဝဲဒၣ်လၢတၢ်လီၢ်ခံပမၤက လၢတၢ်လီၢ်ခံန့ၣ်ကဟဲဝဲလီၤ. အဃိဒီးပလိၣ်ဘၣ်ကစၢ်ယွၤတၢ်ဆိၣ်ဂ့ၤလၢအဂီၢ်, ဒီးတၢ်ထုကဖၣ်လီၤဆီလၢအဖိဒိၣ်ခွါစီၤက့ၤ, ဖိဒိၣ်ခွါစီၤက့ၤအဂီၢ်, ယဲလီၤဝဲနီၤ, ဒီးအတၢ်လုၢ်လီၢ်တၢ်အီၣ်, ပကမၤတဘျီဘျီလၢခံကတၢၢ်, ပတဲဆၢပာ်စၢၤမိၢ်ဒိၣ်လၢ ပဘါထုကဖၣ်လံ ပှၤကလုၢ်လီၢ်ပှၤတၢ်အီၣ်န့ၣ်လီၤ. ပကသးဝံၣ်သကိး ထါသီ 368 2 ဆၢမ့ၢ်ဝံၤဒီး ပကဲညါလၢပသးပှၢ်န့ၣ်စ့ၢ်ကီး အိးထီၣ်န့ၢ်ပှၤတၢ်ဘါလၢတၢ်ထုကဖၣ်န့ၣ်လီၤ. ယ့ၣ်ၡူးဧၢ, ဟဲနုာ်ယသးဒီးစံၣ်ညီၣ်ပၢဘၣ်ယၤထီဘိ, ယကကဲနခ့နပှၤဒီးဒုးနသးလီၤခုလီၤယိာ်. ထဲနဝဲဒၣ်, ထဲနဝဲဒၣ်, ထဲနဝဲလီၤခုလီၤယိာ်, ယကကဲနခ့နပှၤဒီးဒုးနသးလီၤခုလီၤယိာ်. ထါသီ 368 အိၣ်ခံဆၢ, ပကသးဝံၣ်သကိးခံဆၢလီၤ. ယ့ၣ်ၡူးဧၢ, ဟဲနုာ်ယသးဒီးစံၣ်ညီၣ်ပၢဘၣ်ယၤထီဘိ, ယကကဲနခ့နပှၤဒီး ဒုးနသးလီၤခုလီၤယိာ်. ထဲနဝဲဒၣ်, ထဲနဝဲဒၣ်, ထဲနဝဲလီၤခုလီၤယိာ်, ယကကဲနခ့နပှၤဒီး ဒုးနသးလီၤခုလီၤယိာ်. ပမၤလၢတၢ်သးဝံၣ်မူအပူၤန့ၣ်လီၤ. လံာ်စီဆှံလၢတၢ်ကစီၣ်အဂီၢ်, လံာ်စီဆှံထဲတဆၢလီၤ. 1 သ့းစၤလနံ အဆၢဒိၣ် 5 အူတက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်အသးလၢယ့ၣ်ၡူးခရံာ်အပူၤ လၢသုဂီၢ်လီၤ. စံးဘျုးကစၢ်ယွၤ, ပှၤကွဲးဒၣ်တဲဝဲဒၣ် အါတက့ၢ်, အါတက့ၢ်ပှၤဟီၣ်ခိၣ်ဖိ, ပှၤကွဲးဒၣ်တဲဝဲဒၣ် most people think praise is what you do after you get. အဃိဒီး တနံၤညါပနၢ်ဟူဘၣ်ဟံၣ်ဖိဃီဖိအတၢ်စံးဘျုးစံးဖှိၣ်, Annalisa ဖံ အိၣ်ဒီးတၢ်စံးဘျုးယွၤမ့ၢ်လီၤ. Annalisa ဖုမး, တဒိးန့ၢ်ဘၣ်ဒံး လံာ်လဲၢ်တၢ်နီတမံၤဒံး. အဃိဒီး လၢတၢ်ခဲလၢာ်ဖီခိၣ်န့ၣ် ပဘၣ်စံးဘျုးယွၤ, ပှၤကွဲးဒၣ်တဲဝဲဒၣ် ပတၢ်စံးဘျုးယွၤန့ၣ် တမ့ၢ်ထဲလၢပဒိးန့ၢ်ဘၣ်အဃိဒီးပစံးဘျုးယွၤ, လၢပတဒိးန့ၢ်ဘၣ်ဒၣ်လဲာ် ပဘၣ်စံးဘျုးအီၤန့ၣ်လီၤ. ကတဲဘၣ်သု အဝဲ ပှၤကွဲးဒၣ်တဲကဒီးဝဲ ဘၣ်ဃးဒီးတၢ်စံးဘျုးတခါအံၤန့ၣ် မ့ၢ်ဝဲဒၣ်တၢ်စူၢ်တၢ်နာ်အကျိဖးဒိၣ်တဆိလီၤ. ကျိဖးဒိၣ်ဒီး အဝဲပှၤသုးဖိ, ပှၤလၢကဲသုးမနုၤဒီးပှၤသ့ၣ်ညါအီၤ, ယနၢ်ဟူယဲလီၤ, ယတဒုးဝဲဒၣ်ယံၤဘၣ်. ဖဲအပူၤကွံာ်မဟါကတနွံခံနွံ သုမ့ၢ်ကွၢ်လၢတၢ်ကစီၣ်မး, တၢ်ဒုးတၢ်ယၤအိၣ်ထီၣ်ဖဲန့ၣ်, အဝဲပှၤတဲပယၤ, ပှၤတဲသရၣ်ဧၢ, ယကိးယၤ, ပှၤတဲဒၣ် တၢ်လီၢ်တခါန့ၣ် ဖးလၢကျိဖးဒိၣ်တအိၣ်ဘၣ်, ဒုၣ်ဒါကရၢကျိဖးဒိၣ်တအိၣ် ပှၤတပျံၤ, အဃိဒီး ဒ်န့ၣ်အသိးလီၤ. ပဝဲဒၣ်ပှၤခရံာ်ဖိန့ၣ် တၢ်လၢမုၣ်ကီၤလံၢ်ပျံၤဝဲဒိၣ်ကတၢၢ်န့ၣ် မ့ၢ်ဒၣ် praise လီၤ. တၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်တခါအံၤန့ၣ် မုၣ်ကီၤလံၢ်ပျံၤဝဲဒိၣ်ကတၢၢ်လီၤ. အဃိဒီး Copeland တဲဝဲဒၣ် praise is the beacon of faith. မ့ၢ်ဒၣ်ပသးသမူအစုကဝဲၤအဒိၣ်ကတၢၢ်, ဒီးတၢ်လၢတၢ်စံးဘျုးစံးဖှိၣ်တခါအံၤ မ့ၢ်ဝဲဒၣ်တၢ်ဟဲထီၣ်လၢပသူၣ်ကံၢ်ပသးလဲၤ, တမ့ၢ်လၢတၢ်မၤဝံၤတၢ်မံၤဘၣ်. ပ Annalisa ဖံတဲဝဲဒၣ် သးခုဘၣ်သးစံးဘျုးယွၤအါန့ၢ်ဒံးတၢ်လၢသးတဲဖျါထီၣ်, လၢတဲတလၢာ်အိၣ်ခူသူၣ်လၢသးပှၢ်ဒီတဂ့ၤ. အဃိဒီး အဝဲမ့ၢ်လီၤ တၢ်မ့ၢ်တၢ်တီဘၣ်မနုၤအဃိလဲၣ်န့ၣ် လံာ်စီဆှံကစၢ်ကလုၢ်ကထါတဲဝဲဒၣ် လၢသရၣ်ဖးဒိၣ် Andrew Wommack တဲကဒီးဝဲဒၣ် Praise is not like the kaboom that just follow what happens, but it's more like the engine of a train that makes things happen. တၢ်စံးဘျုးစံးဖှိၣ်တၢ်ဝဲအံၤန့ၣ် တမ့ၢ်လ့ၣ်မ့ၣ်အူအတွဲလၢထွဲပှၤအခံ ပှၤလၢမုၢ်ထီၣ်မုၢ်နုာ်ဒ်န့ၣ်ဘၣ်. တၢ်ဝဲအံၤန့ၣ်မ့ၢ်ဝဲဒၣ် စဲးခိၣ်လၢာ်ဒီတဖျၢၣ်ညါ လၢအဆှၢဝဲဒၣ်လ့ၣ်မ့ၣ်အူတဆိအံၤန့ၣ်လီၤ. အဃိဒီးတဟါညါအံၤန့ၣ် ပကမၤလိသကိးတၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် မၤဘူၣ်ယွၤလၢတၢ်စံးဘျုးလီၤ. တၢ်မၤဘူၣ်စံးထီၣ်ပတြၢၤကစၢ်ယွၤလၢအဂုၤအဂၤ ပတၢ်တအိၣ်လီၤဆီဘၣ်. ပယဒၣ်ထဲတမံၤလၢပဘၣ်စံးဘျုးက့ၤအီၤန့ၣ်လီၤ. ပှၤကွဲးဒၣ်တဲဝဲဒၣ် တၢ်လၢတၢ်ကတိၤတၢ်ဘျုး, တၢ်ကတိၤတၢ်ဘျုးတဖျၢၣ်အံၤန့ၣ် ပမ့ၢ်တဲအီၤလၢအဂ့ၢ်န့ၣ် မ့ၢ်ဒၣ်တၢ်ညီကီၢ်ဖိလီၤ. ဘၣ်ဆၣ်ဒီးမ့ၢ်တၢ်လၢအကါဒိၣ်မးတမံၤ, the very important, the most important thing လၢပကဘၣ်တဲတၢ်ဘျုးတဖျၢၣ်အံၤန့ၣ်လီၤ. တဘျီတခီၣ် ပမ့ၢ်မၤစၢၤပှၤတၢ်မး, ပှၤမ့ၢ်တဲပှၤတၢ်ဘျုးန့ၣ် ပသးမုာ်. အဃိဒီးတနံၤညါန့ၣ် ပထံၣ်ဘၣ်ဟံၣ်ဖိဃီဖိဒူၣ်ဖိထၢဖိ စံးဘျုးကစၢ်ယွၤလီၤ. စီၤပီလူးသိၣ်လိပှၤဖဲ 1 သ့းစၤလနံ 58 န့ၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖိတက့ၢ်. အဝဲအဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤ လၢသုဂီၢ်လီၤ. ဖဲလံာ်လူၤကၣ် 17, 11, 12 ပဖးဘၣ်, သရၣ်သမါတဲဝဲအဂ့ၢ်တလီၢ်လီၢ်တလီၢ်လီၢ်, လၢပှၤဘၣ်တၢ်ဆါအၢ 12 ဂၤ, လၢကစၢ်ယ့ၣ်ၡူးခရံာ်မၤဘျါက့ၤအီၤ, လံာ်စီဆှံတဲဘၣ်ပှၤလီၤ. ဖဲအဝဲ ယ့ၣ်ၡူးလဲၤဆူဝ့ၢ်ယရူၤၡလ့ၣ်, အဝဲကလဲၤခီၣ်ကီၢ်စၤမရံဒီးကၤလံၤလါအကီၢ်ဆၢန့ၣ်, လဲၤနုာ်လီၤဝဲလၢသဝီတဖျၢၣ်အပူၤ, ဘၣ်သဂၢၢ်လိာ်သးဒီးပှၤဘၣ်တၢ်ဆါအၢ 12 ဂၤလီၤ. ယကတဲတုၤဖဲန့ၣ်လီၤ. ဒီးပှၤဂၤ 10 န့ၣ် ဘျါက့ၤခဲလၢာ်လီၤ. ဘၣ်ဆၣ်ဒီးပှၤလၢအဟဲက့ၤစံးဘျုးစံးဖှိၣ်တီၤလီၤကဘျံးကျိၤလၢကစၢ်ယ့ၣ်ၡူးခရံာ်အခီၣ်ထံးန့ၣ်, မ့ၢ်ဒၣ်ဝဲပှၤထဲတဂၤလၢအမ့ၢ်ဝဲဒၣ် ပှၤစၤမရံဖိန့ၣ်လီၤ. တၢ်ဆၢကတီၢ်ဝဲန့ၣ် ပှၤယူဒၤဒီးပှၤစၤမရံဖိဘၣ်တၢ်နီၤဖးအီၤအပတီၢ်လီၤ. ဘၣ်မနုၤဃိလဲၣ် ပှၤစၤမရံဖိန့ၣ် ပှၤပာ်အီၤဒ်မ့ၢ်ပှၤလၢတမၤလိဘၣ်တၢ်ဘၣ်, ပှၤတသ့လံာ်သ့လဲၢ်ဘၣ်. ဘၣ်ဆၣ်ဒီးအဝဲမ့ၢ်မၤပှၤတဂၤလၢအသူၣ်ဖးအသးဆး, တသးပ့ၤနီၣ်တၢ်ဘျုးတၢ်ဖှိၣ်ဘၣ်. အဃိဒီး ပဟံၣ်ဖိဃီဖိဒူၣ်ဖိထၢဖိတနံၤအံၤ အိၣ်ဒီးတၢ်စံးဘျုးကစၢ်ယွၤလီၤ. ယလဲၤဆှၢဘၣ်ပှၤကညီတဘျုးဂၤက့ၤ လၢ citizen, အခဲအံၤ ပတၢ်အိၣ်ဖှိၣ်ဖိန့ၢ် citizen တဘျုးဂၤ, ပသးခု, ယဲစ့ၢ်ကီး ယလဲၤဆှၢဘၣ်ပှၤကညီတဘျီန့ၣ် ထဲပှၤကညီန့ၣ် အဂၤ 10 ကွဲးတံၢ်လီၤ. ဂၤ 10 န့ၣ် ပလဲၤ ပဒီပုၢ်ဝဲၢ်သၢဂၤ, ဒီးပှၤ interview ကိးဂၤဒဲးန့ၣ် ပှၤဖျိ, ခွံဂၤလၢာ်န့ၣ်ပှၤဖျိ, ဘၣ်ဆၣ်ဒီးလၢအကျါဖါတံၢ်တဂၤန့ၣ်ဖျိ တဘျီ, နဆိကမိၣ်ဘၣ်နီၤ, လဲၤပသ့ၣ်န့ၣ်နီၤ ပှၤခံဂၤပှၤဖျိ ယၤအံၤတဖျိဘၣ်, သးဒ့သးကဘၣ်ဒိတစဲးဘၣ်မး, မ့ၢ်လၢလၢာ်ဘူၣ်လၢာ်စ့ တမ့ၢ်ကလီယဲဘၣ်မး, ဟဲကဒီးတဘျီ, ယဲယတလဲၤလီၤ, ယၤဒီး ယသးဘၣ်ဒိသ့, ယကွၢ်ဝဲ ယလဲၤဆှၢပှၤကညီဒီဒူၣ် ယမ့ၢ်တဲကွၢ်တစဲးဘၣ်မး, ယကွၢ်ဝဲတဖျိဘၣ်န့ၣ် ယသူၣ်ဘၣ်ဖှီၣ်သးဘၣ်ဖှီၣ် ယတလီၤကအီၣ်ဝဲက့ဘၣ်, ဒီး ဘၣ်ဂၤဂၤန့ၣ် နမ့ၢ်န့ၢ်ဘၣ် official လၢအသးတဂ့ၤဘၣ်န့ၣ်, အဝဲတဲတကြီတၢ်, အတဲဒၣ်တဝၢ်နၢ်ဘၣ်, မၤတဒုးဆံၣ်နၤနၤနီၢ်ဆါဘၣ်တဂၤန့ၣ်, မ့ၢ်နက့ၤ, ယဆှၢဘၣ်ပှၤကညီန့ၣ် ဂၤအါဂၤအါဒီးလၢခံန့ၣ် ယတမၤ, ယတဲယဒ့မုၣ်ကီၢ်ယၤလဲၣ် ယမၤ နလိဂၤယၤအီၣ် နလိယၤဂၤအီၣ်ယၤခီလီၤလီၤ ယတဲ, အဃိဒီး ဖါတံၢ်တဂၤန့ၣ် လၢခံတဘျီအဝဲတဖျိဘၣ်န့ၣ် ယသံကွၢ်, ဖါတံၢ် နသးဘၣ်ဒိကစၢ်ရၣ်, တဲအဖိဒိၣ်သးသးတဘၣ်ဒိဘၣ်, အဘါထုကဖၣ်သးဃ့တၢ်ဂံၢ်တၢ်ဘါလၢကစၢ်ယွၤအအိၣ်လီၤ. ဖျိဂ့ၤတဖျိဂ့ၤ, ပထံၣ်ဘၣ်လၢ ယအဲၣ်ဒိးဟ့ၣ်တၢ်အဒိန့ၣ် ဖါတံၢ်တဂၤန့ၣ် အဝဲစ့ၢ်ကီး အိၣ်ဒီးသးလၢတကဒူးကဒ့ၣ်ဘၣ်, တပာ်ဒ့ၣ်ပာ်ကမၣ်ကစၢ်ယွၤဘၣ်. တဟါညါအံၤန့ၣ် ပအဲၣ်ဒိးမၤလိတၢ်နီၤဖးခံဘီလီၤ. တၢ်နီၤဖးတၢတဘီန့ၣ် တၢ်လၢတၢ်စံးဘျုးယွၤဒ်န့ၣ် မ့ၢ်တၢ်ဟ့ၣ်လၤကပီၤ တၢ်မၤဆၢဂ့ၤကစၢ်ယွၤန့ၣ်လီၤ. ထါစံးထီၣ်ပတြၢၤ 50 ဆၢဖိ 23 န့ၣ်, ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. အဃိဒီးပဘၣ်မၤလိတၢ်စံးဘျုးမး, အဝဲ တၢန့ၣ်န့ၣ် ယမၤလိန့ၢ်တၢ်တခါန့ၣ် လၢပအိၣ်လံာ်စီဆှံကၠိန့ၣ် အဝဲ ပှၤတမှံၤဟဲအါမး, ပှၤတမှံၤဟဲ, ပှၤတဟဲအိၣ်ဒီလါဘၣ်ဘျီန့ၣ် ဟဲသိၣ်လိတၢ်, ဒီးလၢခံကတၢၢ်န့ၣ် ပှၤတမှံၤဘၣ်န့ၣ် တချုးက့ၤဘၣ်န့ၣ် အဝဲကတိၤစံးဘျုးဝဲဒၣ် တမ့ၢ်လၢကၠိခိၣ်ကၠိသရၣ်သရၣ်မုၣ်ဘၣ်, ကတိၤဒိၣ်ဝဲဒၣ် ပှၤဖီမ့ၤအိၣ်ဒၣ်, ခီပညီန့ၣ် ပှၤလၢအိၣ်ဘၣ်လံာ်စီဆှံကၠိ ပှၤသ့ၣ်ညါယတဲယၤန့ၣ် ကတိၤဒိၣ်ဝဲဒၣ်ပှၤလၢတီခိၣ်ရိၣ်မဲလၢပှၤဖီမ့ၤတဂၤအိၣ်ဃုာ်ဒီး တၢ်ဟ့ၣ်ကနၢၤလၢအိၣ်ဒီးအလုၢ်အပှ့ၤန့ၣ်လီၤ. အဃိဒီး ယကွၢ်မး ယမၤလိန့ၢ် ပှၤတဖၣ်အံၤန့ၣ် ပှၤလၢကဘၣ်ကတိၤဒိၣ်ဝဲ, ပှၤလၢကဘၣ်စံးဘျုးက့ၤ နလဲၤအိၣ်ဒီလါ မ့ၢ်တအီၣ်မ့ၤဘၣ် နမၤကဲဝဲလဲၣ်နီၤ. အဃိဒီး အဝဲ အိၣ်ဒီးတၢ်သ့စံးဘျုးစံးဖှိၣ်က့ၤပှၤလၢ ဖီဒုးအီၣ်ဒုးအီအီၤတၢ်, အဃိန့ၣ် အဝဲန့ၣ်မ့ၢ်ဒၣ်ပှၤနီၣ်ဝ့ဖိအိၣ်ဒီးတၢ်ဆဲးတၢ်လၤတမံၤန့ၣ်လီၤ. မၤတၢ် 3 တုၤလၢ 1 တုၤလၢ 10 န့ၣ် ပမ့ၢ်ဖးန့ၣ် ပကထံၣ်ဘၣ် လံာ်စီဆှံတဲဘၣ်ပှၤလၢပှၤခီၣ်ဟးဂီၤအိၣ်ဒၣ်တဂၤ, ပှၤခီၣ်ဟးဂီၤတဂၤအံၤန့ၣ် ဘၣ်တနံၤဖဲတၢ်ထုကဖၣ်အဆၢကတီၢ်လၢ 9 နၣ်ရံၣ်ဃၣ်ဃၣ်န့ၣ် စီၤပ့းတရူးဒီးစီၤယိၤဟၣ်လဲၤလၢတၢ်လုၢ်ဟံၣ်, ကိးနံၤဒဲးန့ၣ် ပှၤဟဲပာ်လီၤလၢတၢ်လုၢ်ဟံၣ်မဲာ်ညါ အိၣ်ဒီးပဲတြီတဘ့ၣ်ကိးဝဲဒၣ်လၢပဲတြီအဃံလၤအခီၣ်ထံး, ဘၣ်မနုၤဃိလၢပှၤဟဲပာ်လီၤဖဲန့ၣ်လဲၣ်န့ၣ် ဒ်သိးအဝဲအိၣ်မူကသ့အဂီၢ်, အဝဲကဃ့တၢ်, ကဒိးန့ၢ်တၢ်သးကညီၤ, ဒီးအဝဲကအိၣ်မူဘၣ်. ဒီးပှၤတဂၤန့ၣ် အခီၣ်ဟးဂီၤန့ၣ် လံာ်စီဆှံတဲဘၣ်ပှၤအိၣ်လၢအမိၢ် ဒၢလီၢ်ပူၤလံၤ အိၣ်ဖျဲၣ်လီၤန့ၢ်ဝဲဒ်န့ၣ်လီၤ. ဒီးပှၤလၢမၤစၢၤအီၤလၢအဂုၤအဂၤတအိၣ်ဘၣ်, အိၣ်ဒၣ်ကျဲထဲတဘိ ပှၤဟဲပာ်လီၤဖဲန့ၣ်ဒီး အဝဲဘၣ်ဃ့အီၣ်တၢ်န့ၣ်လီၤ. လံာ်စီဆှံတဲဘၣ်ပှၤ တုၤအထံၣ်စီၤပ့းတရူးဒီးစီၤယိၤဟၣ်န့ၣ် ဃ့ဝဲလၢအကမၤန့ၢ်တၢ်တမံၤမံၤလီၤ. ပမုၢ်လၢ်တၢ်မး, တၢ်အကစၢ်အက့ၢ်အဂီၤတလၢပှဲၤအဃိဒီး ပမုၢ်လၢ်ဝဲဒၣ်လၢကန့ၢ်ဘၣ်တၢ်တမံၤမံၤ. ဘၣ်ဆၣ်သနာ်က့န့ၣ် စီၤပ့းတရူးတဲဘၣ်အီၤ, ကျိၣ်စ့တအိၣ်ဒီးယၤလၢယကဟ့ၣ်နၤဘၣ်. ဘၣ်ဆၣ်ဒီးတၢ်လၢယကဟ့ၣ်နၤ တၢ်လၢအိၣ်ဒီးယၤတမံၤန့ၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ယမၤလိာ်နၤဂဲၤဆၢထၢၣ်ဒီးဟးတက့ၢ်. လံာ်စီဆှံတဲဘၣ်ကဒီးပှၤ, ဒီးစီၤပ့းတရူးဖီၣ်ထီၣ်အစုထွဲ ဝံၢ်ဆၢထၢၣ်အီၤဒီး အဝဲဒၣ်အခီၣ်တဖၣ်ဆှိၣ်ထီၣ်ဝဲဒီး ဟးကွၢ်ဝဲဆူန့ၣ်ဆူအံၤဒီးသ့ၣ်ညါဝဲလၢဘျါက့ၤဝဲဒီး အဝဲတက့ၤဆူအဟံၣ်အဃီအဘူးအတံၢ်အိၣ်တဘျီဃီဘၣ်. တဘျီတခီၣ်ပမ့ၢ်သးခုအိၣ်ဘၣ်တၢ် ပ့ၤနီၣ်ဒၣ် ပသးခုဒိၣ်တလၢမးနီၤ. ဖဲအံၤန့ၣ် ပှၤခီၣ်ဟးဂီၤလၢအမိၢ်ဒၢလီၢ်ပူၤလံၤလံၤတဂၤ တုၤမ့ၢ်စီၤပ့းတရူးဘၣ် ဒီးစီၤယိၤဟၣ်ဘါထုကဖၣ်လၢအဝဲဘျါက့ၤန့ၣ် လံာ်စီဆှံတဲဘၣ်ပှၤ အဝဲလဲၤဆူတၢ်လုၢ်ဟံၣ်ပူၤ ဒီးစံးဝဲ, ဃ့ဝဲ, သူၣ်ခုသးခု, အဝဲကဘၣ်လဲၤအုၣ်သး အဝဲကဘၣ်လဲၤပာ်ဖျါသးဒီး ဟဲဝဲဒီးစံးပတြၢၤကစၢ်ယွၤလီၤ. ပသူၣ်ခုသးခုကစၢ်ယွၤမၤတၢ်လီၤလးလၢပဂီၢ်, ပတအိၣ်ခူသူၣ်ဘၣ်. အဃိဒီးဖဲအံၤန့ၣ် ပမၤန့ၢ် ပဒိးန့ၢ် တၢ်ခီဖျိတၢ်စံးဘျုး ပှၤလၢအမၤဂ့ၤပှၤတဂၤလီၤ. သရၣ်ဖးဒိၣ်စီၤပီလူးတဲကဒီးဝဲဒၣ် အဝဲဒၣ်န့ၣ်မ့ၢ်ပှၤသူၣ်တၢ်, စီၤပီလူးန့ၣ်မ့ၢ်ပှၤဖိတၢ်, မ့မ့ၢ်ကစၢ်ယွၤမ့ၢ်ပှၤလၢအဒုးဒိၣ်ထီၣ်တၢ်လီၤ. ပတၢ်အိၣ်မူပူၤပအိၣ်ဒီးပတၢ်ဖံးတၢ်မၤ, ပတၢ်လဲၤတၢ်က့ၤလၢပလီၢ်ဒၣ်ဝဲစုာ်စုာ်, ပအိၣ်ဒီးတၢ်တာ်တၢ်ကိးဂၤဒဲးလီၤ. Annalisa ဖံ Annalisa ဖု မ့ၢ်ပှၤအီရူၤရၤဖိလီၤ. Annalisa ဖုန့ၣ် ယပျံၤအီၤတကဲးကဲးဖိ, ယလဲၤဆှၢအီၤလၢတၢ်ဆါဟံၣ်တဘျီ, တဲယၤ doctor ဝဲသးကမၤတဘီ, အ doctor န့ၣ်လီၤမၤယံၤနၤ အမဲာ်အိၣ်ညါဟ့ကၠီကလာ်ဒ်, Korea doctor အညါဘီဖျိအသးတဂ့ၤလီၤ. ဘၣ်လၢယဆိကမိၣ် Annalisa ဖုမ့ၢ်ယၤယၤဒၣ်ဝဲထံၣ်ဧါ, သးတဂ့ၤနီတစဲးနီၤ, အဃိဒီး အဝဲတဲယၤ တၢ်အိၣ်ဖဲအံၤမုာ်, လဲၤအိၣ်နာ်က့လၢ တၢ်လီၢ်လၢအယံၤ နီၣ်ဘၣ်တၢ်လီၢ်ဖဲအံၤလီၤ. ပဆၢမုၢ်လၢ် ဒီး ပညီပဘါထုကဖၣ် ပဘိးဘ့လိာ်ပသး, မ့ၢ်ဘၣ်ကစၢ်ယွၤအသးဒ်အဝဲတၢ်တိာ်တၢ်မံမီၢ်ကလၢထီၣ်ပှဲၤထီၣ်စ့ၢ်ကီး, မ့ၢ်ပတၢ်ဆၢဂ့ၤဘၣ်အီၤန့ၣ်လီၤ. ခံဘီတဘီ, ကဲထီၣ်ဂ့ၤတကဲထီၣ်ဂ့ၤ ပကဘၣ်စံးဘျုးယွၤထီဘိ, တၢ်တခါဒုးကီဒိၣ်မး, မၤတၢ်မ့ၢ်တအီၣ်မ့ၤဝဲန့ၣ် ထံၣ်အီၤန့ၣ်သးဘၣ်ဒိဖုး, တဲဘူးတၢ်ဒ်ယၤတဂ့ၤနီၤ, ပတဲညီနုၢ်ယဒ်န့ၣ်နီၤ, ဘၣ်ဆၣ်ဖဲအံၤန့ၣ် လံာ်စီဆှံသိၣ်လိပှၤလၢပမၤတၢ်န့ၣ် ကဲထီၣ်ဂ့ၤ, တကဲထီၣ်ဂ့ၤန့ၣ် ပကဘၣ်စံးဘျုးယွၤထီဘိလီၤ. ခီပညီန့ၣ် ပတၢ်အိၣ်မူပူၤန့ၣ် ပမ့ၢ်ဘၣ်မုာ်ဘၣ်ခုၣ်ဂ့ၤ ဘၣ်ကီဘၣ်ခဲဂ့ၤ ပကဘၣ်စံးဘျုးယွၤလီၤ. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤယွၤအဘျုးအဖှိၣ်တက့ၢ်. ပမ့ၢ်ကွၢ်လိအဝဲန့ၣ် စီၤပီလူးအဝဲမ့ၢ်ပှၤတဂၤလၢပကြၢးကွၢ်လိ, အဝဲမၤတၢ်သးခုကစီၣ်တၢ်ဖံးတၢ်မၤ, အဝဲမုၢ်ဆါကီးပတဲမ့ၢ်ဧါ, တၢ်အိၣ်ဖှိၣ်တၢ်ဆီၣ်သနံးအီၤအိၣ်, ဘၣ်ဆၣ်သနာ်က့ အဝဲလဲၤခီဖျိမၤနၢၤဝဲဒၣ် အတၢ်အိၣ်မူပူၤန့ၣ်အိၣ်ဒီး တၢ်စံးထီၣ်ပတြၢၤတၢ်စံးဘျုးယွၤထီဘိလီၤ. ပကကွၢ်စ့ၢ်ကီးဖဲလံာ်မၤတၢ် 16:16 န့ၣ်, စီၤပီလူးဒီးစီၤၡံလၤ ပှၤခံဂၤအံၤန့ၣ် အဝဲသ့ၣ်နီၣ်ဟးထီၣ်ကွံာ်ဝဲဒၣ် ပတဲမးလၢတၢ်နာ်လၢအိၣ်လၢကိၣ်ပိာ်မုၣ်တဂၤန့ၣ်အလိၤဒီး အဝဲကိၣ်ပိာ်မုၣ်အကစၢ်န့ၣ် တအီၣ်ဘၣ်စ့လီၤ. ပှၤလဲၤလိာ်ဘၢလိာ်ကွီၢ်ဒီး ပှၤဒၢနုာ်ဝဲသ့ၣ်လၢဃိာ်ပူၤ, ပမ့ၢ်တဲလၢဖုန့ၣ် အဝဲသ့ၣ်မ့ၢ်အိၣ်လၢဃိာ်ပူၤဒၣ်လဲာ်န့ၣ် သးဝံၣ်စံးထီၣ်ပတြၢၤကစၢ်ယွၤ, ဒီးလံာ်စီဆှံတဲဘၣ်ပှၤလၢဖးပိာ်မုၣ်ကတီၢ်န့ၣ် ဟီၣ်ခိၣ်ဟူးဘၣ်ဝဲ, ဝဲ ပှၤခံဂၤန့ၣ်မ့ၢ်ပှၤလၢ အဲၣ်သးဝံၣ်စံးဘျုးစံးထီၣ်ပတြၢၤကစၢ်ယွၤ, လၢပှၤပိာ်မုၣ်ဒၣ်လဲာ်န့ၣ် သးဝံၣ်စံးထီၣ်ပတြၢၤကစၢ်ယွၤဒီး ဟီၣ်ခိၣ်ဟူးဝးဃိတြဲၤအိးထီၣ်အသး, ဒီးပကတဲမးလၢ ခီဖျိတၢ်လီၤလးမၤသးဒ်အံၤန့ၣ် ဃိာ်ဒိၣ်ဒီးဟံၣ်ဖိဃီဖိခဲလၢာ် ဒိးစူၢ်ဒိးဘျၢက့ၤအသးလီၤ. တဘျီတခီၣ် ယဲယမၤလိန့ၢ် တၢ်ဂံၢ်တၢ်ဘါလၢသုအိၣ်, တၢ်အိၣ်ဖှိၣ်ဖိသ့ၣ်တဖၣ်အိၣ်, တၢ်အိၣ်ဖှိၣ်ဖိသ့ၣ်တဖၣ်အံၤန့ၣ် အိၣ်ဘၣ်ဟံၣ်ဃီဂ့ၤမး, ဒီးဘၣ်ဟ့ၣ်တၢ်ပှ့ၤတၢ်ကလံၤဂ့ၤယံၤလီၤ. ဘၣ်ဆၣ်ဒီး ယသ့ၣ်ညါလၢကစၢ်ယွၤအဘျုးအဖှိၣ် ပသုအိၣ်မူ, ပအိၣ်မူသကိးလၢတလါဘၣ်တလါ, တအိၣ်ဒီး တၢ်ကအံၣ်ကအိး တၢ်ကဒူးကဒ့ၣ်, တၢ်ပာ်ဒ့ၣ်ပာ်ကမၣ်ကစၢ်ယွၤ, အဃိဒီးယမၤလိန့ၢ်တၢ်အါမး, ယစံးဘျုးယွၤအိၣ်တသ့ဘၣ်. ပအိၣ်တၢ်လီၢ်အံၤန့ၣ် ပမ့ၢ်တဲထီၣ်ဟံၣ်လဲန့ၣ် ယဲဒၣ်လၢကဝီၤပူၤန့ၣ် ယကဲ ပမၤသကိးတၢ်န့ၣ် ယမူယဒါအိၣ်ယံၤမး, ပာ်တမၤဆိကမိၣ်ဒိၣ်ယၤယံၤ, ဆိကမိၣ်ဒိၣ်ယၤဖးဒိၣ်ညါ, ဒီးဆိကမိၣ်ယတၢ်အိၣ်ဖှိၣ်မ့ၢ်အိၣ်လၢ 600 700, ဒ်သိးလၢ ပမ့ၢ်တဲလၢ Minnesota န့ၣ် တၢ်အိၣ်ဖှိၣ်အိၣ်လၢကထိဒီး တၢ်အိၣ်ဖှိၣ်လၢကထိ 600 700, ဒီး တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ပမ့ၢ်တဲဒုး အဝဲအံးထွဲကွၢ်ထွဲတၢ်အိၣ်ဖှိၣ်သရၣ်ဒီး ဖှံဝဲတက့ၢ်, တၢ်နီၣ်ဂံၢ်အါဒီး နမ့ၢ်လုၢ်အီၣ်နသရၣ်တဂၤ 1 dollar ဒၣ်လဲာ် 5 dollar ဒၣ်လဲာ် မၤအဂၤအါလီၤနသရၣ်အိၣ်မူသ့. ဘၣ်ဆၣ်ဒီးပတၢ်အိၣ်ဖှိၣ်ဖဲ King County တၢ်လီၢ်ဝဲအံၤန့ၣ် စးထီၣ်ကွၢ်လၢတၢ်သူၣ်ထီၣ်န့ၣ် တၢ်တရီဒီးအလုၢ်ဒိၣ်ပှ့ၤဒိၣ် လၢတၢ်အိၣ်မူ living standard အလုၢ်ဒိၣ်ပှ့ၤဒိၣ်, တၢ်ခဲလၢာ်မ့ၢ်ဒၣ်တၢ်လုၢ်တၢ်ပှ့ၤဒိၣ် ပဟ့ၣ်တၢ်ပှ့ၤတၢ်ကလံၤ, ဘၣ်ဆၣ်ဒီး ကစၢ်ယွၤအဘျုးအဖှိၣ် တလီၤစှၤလၢပဂီၢ်ဘၣ်. ပဘါဘၣ်ယွၤ ပဘါဘၣ်ယွၤယံၤ, ပှၤလဲၤသ့ပလဲၤသ့, ပှၤဒိးဘၣ်ကဘီယူၤ ပဒိးဘၣ်ကဘီယူၤယံၤ, ယဲဒိးဘၣ်ကဘီယူၤခံဘျီသၢဘျီလံ. တၢ်ဝဲန့ၣ် မ့ၢ်ဒၣ်တၢ်ဆိၣ်ဂ့ၤဆိၣ်ဝါလီၤ. ပတစံးဘျုးကစၢ်ယွၤအိၣ်တသ့ဘၣ်. ပှၤကွဲးဒၣ်တဲဝဲဒၣ်ဖဲဖဲအံၤတဘျီခါန့ၣ်နၤ, လၢသရိာ်ဆံးဆံးဖိတဖျၢၣ်န့ၣ် အိၣ်ဝဲဒၣ်လၢဝ့ၢ် ပှၤကညီကိးလၢ Arkansas, လဲၤနီၣ်ဘၣ်ကါလဲၤဘၣ်ဖဲကပီၤဘၣ်ခဲဒ် ပှၤကညီတၢ်အိၣ်ဖှိၣ်အိၣ်လံမးနီၤ, ပှၤခးအီၣ်လံအါအံၤတၢ်လီၢ်ဘၣ်န့ၣ်. အဃိဒီး ဖဲဖဲန့ၣ်န့ၣ် အိၣ်ဝဲဒၣ် တၢ်လၢကီၢ်စဲၣ်တဘ့ၣ်တဘ့ၣ်န့ၣ် အအိၣ်ဒီးအမံၤဒၣ်ဝဲနီၤ, ဒ်သိးပအိၣ်အံၤန့ၣ် ပကိးလၢ Windy City, အဝဲ Florida န့ၣ် ပှၤကိးလၢ Sunshine State မ့ၢ်ဧါ, New York န့ၣ် ပှၤကိးလၢ Empire State, ဝဲ Arkansas န့ၣ် မ့ၢ်ပှၤကိးလၢမတၤ state လၢ Evergreen မ့ၢ်ဧါ, good job, good job. အိၣ်ဒီးတဘျုးဘ့ၣ်အိၣ်ဒီးအမံၤဒၣ်စုာ်စုာ်, Evergreen, ဃံလၤလါဟ့ထီဘိလီၤ. ဘၣ်ဆၣ်ဒီးပှၤကွဲးဒၣ်တဲဝဲဒၣ် ပှၤအိၣ်ဖဲန့ၣ်တဖၣ်အါတက့ၢ်မ့ၢ်ပှၤထူစံာ်ထူပှဲၤလီၤ farmer လီၤ. အဝဲတၢ်လၢပှၤ farmer သ့ၣ်တဖၣ်န့ၣ် အဝဲသ့ၣ်ကဲဒိၣ်ဒီး တမၤအီၣ်တၢ်ဒ်သိးပှၤဘၣ်. ပဝဲဒၣ်ပမၤအီၣ်တၢ်လၢ ပဝဲဒၣ် factory မးနီၤ, တလါဂီၤတလါဂီၤ အဝဲသ့ၣ်န့ၣ် မၤတၢ် 6 လါ, ဘျီန့ၣ် အဝဲသ့ၣ်အိၣ်ဘှံးလီၤ. အဝဲသ့ၣ်ကဲဒိၣ်, ပှၤကွဲးဒၣ်တဲဒၣ်ဖဲဖဲအံၤန့ၣ် ပှၤထူစံာ်ဖိတဖၣ်န့ၣ် ပာ်ဖှိၣ်ထီၣ်အသး လၢတၢ်ဘါတဘျီအဂီၢ်လီၤ. ပဝဲသ့ၣ် farmer နာ်က့အိၣ်ဒီးအ pastor န့ၣ်, ဒီးလၢပှၤအကျါန့ၣ် ပှၤအမံၤကိးဒၣ်လၢ Janet Parr, Janet Parr အဝဲအသးတဆူၣ်လၢတၢ်ဘါတဘျီအံၤဘၣ်. ဘၣ်မနုၤအဃိလဲၣ်န့ၣ် တၢ်တနံၣ်န့ၣ် မူခိၣ်စူၤတဘၣ်လီၢ်ဘၣ်စးဘၣ်နီၤ. သ့ၣ်နီၣ်ထီၣ်က့ၤ Illinois နီၤ လၢအပူၤကွံာ် ကအိၣ်နွံနံၣ်ဧါ မ့ၢ်တၢ်ယီၤဃ့ထးအိၣ်တနံၣ်နီၤ. ပှၤ farmer အံၤန့ၣ် ရှူခိၣ်ခံနီၤ. ဘၣ်မနုၤလဲၣ် ကစၢ်ယွၤတဟ့ၣ်လီၤမူခိၣ်စူၤထံလၢအဆၢကတီၢ်ဘၣ်. ဒ်န့ၣ်အသိးလီၤ လၢပှၤကျါပှၤဝဲအံၤန့ၣ် အသးတဆူၣ်လၢတၢ်ဘူၣ်တၢ်ဘါအံၤလၢၤဘၣ်. ဟီၣ်ခိၣ်ဃ့ထီၣ် တၢ်တစူၤဘၣ်, တၢ်လၢတၢ်ဃ့ထီၣ်န့ၣ် တမ့ၢ်လၢ dry ဘၣ်, အဝဲသ့ၣ်ကိးလၢ drought, တၢ်ယီၤဃ့ထီၣ်ဃ့ထးန့ၣ်ဧါ. ဒီးတၢ်မုၢ်တၢ်ဘိသ့ၣ်တဖၣ်န့ၣ် ဘှ့ၣ်တလီၤဘၣ်, ဘုတဖၣ်န့ၣ်ဃ့ကွံာ်, တၢ်သိၣ်တၢ်သါတဖၣ်လီၤနုာ်လီၤဘဲဝဲ, ပှၤထူစံးဖိတဖၣ်န့ၣ် တမၤန့ၢ်တၢ်နီတမံၤဘၣ်. အကဒၣ်တဲတၢ်တံၢ်န့ၣ်, ဒီးလၢခံကတၢၢ်န့ၣ် သရၣ်တဲဝဲဒၣ် ပှၤကပာ်ဖျါတၢ်စံးဘျုးအဂ့ၢ်, ဒီးပှၤထူစံးဖိတဖၣ်ပာ်ဖျါတၢ်စံးဘျုးယွၤအဂ့ၢ်ကိးဂၤဒဲး, ဝံၤဒီးသရၣ်ဘါထုကဖၣ်လၢအဝဲသ့ၣ်အတၢ်စံးဘျုးအဂီၢ်န့ၣ်လီၤ. ဖဲတၢ်စံးဘျုးဝံၤအဆၢကတီၢ်န့ၣ် အိၣ်ဒီး တၢ်ဘူၣ်တၢ်ဘါဒ်အမ့ၢ်တၢ်အီၣ်ဘူၣ်ကတီၢ်, ဒီး တၢ်အိၣ်ဖှိၣ်သရၣ်န့ၣ် ဘါထုကဖၣ်ဒီးတဲဝဲဒၣ်ဒ်အံၤ, ခီပညီန့ၣ်ဒုး တၢ်ကွၢ်ဆၢၣ်မဲာ်ဖးဒိၣ်ညါမးနီၤ, တနံၣ်အံၤဒုး တၢ်သူတၢ်သၣ်သံကွံာ်ဟီၣ်ခိၣ်ဃ့ထီၣ်အဃိဒီး တၢ်အိၣ်ဖှိၣ်သရၣ်န့ၣ် ဘါထုကဖၣ်လၢကစၢ်ယွၤဒီးတဲဘၣ်ကစၢ်ယွၤဒ်အံၤ, ကစၢ်ယွၤဧၢ, နၤဒီးယၤပထူသကိးဆံးအါနံၣ်လံ, ဒီးတနံၣ်အံၤမ့ၢ်နံၣ်အအၢကတၢၢ်လီၤ. ဘၣ်ဆၣ်ယနာ်သပှၢ်ကတၢၢ်လၢ ဒ်နံၣ်အပူၤကွံာ်နဆိၣ်ဂ့ၤပှၤအသိး, နံၣ်လၢကဟဲနကဆိၣ်ဂ့ၤပှၤလီၤ. ခီပညီန့ၣ် နမ့ၢ်က့ၤဂံၢ်ထီၣ်က့ၤကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ လၢအလီၤဘၣ်ပှၤ, ပဂံၢ်ခူသူၣ်ထီၣ်က့ၤမး, ပဂံၢ်ခူသူၣ်ထီၣ်က့ၤတခါ ဘၣ်တခါတခါဘၣ်တခါန့ၣ်န့ၣ် ကစၢ်ယွၤကဆိၣ်ဂ့ၤကဒီးပှၤလီၤ. ပမ့ၢ်လဲၤခီဖျိကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ကစၢ်ယွၤအစုတဖုၣ်လၢပဂီၢ်ဘၣ်. လၢတၢ်န့ၣ်အဃိသတးဒီး လၢပတၢ်အိၣ်မူအပူၤ ပတၢ်မၤကဲထီၣ်ဂ့ၤ, ပကဲထီၣ်က့ၤတလဲၤသးဂ့ၤဂ့ၤ, ဘၣ်ဂ့ၢ်ဘၣ်ဝီဘၣ်ဆၣ်သနာ်က့ ပကဘၣ်စံးထီၣ်ပတြၢၤ ကစၢ်ယွၤလၢပသးဒီဖျၢၣ်ညါန့ၣ်လီၤ. တၢ်ကတိၤလၢခံ, ပှၤကွဲးတၢ်တဲဝဲဒၣ်လၢလံာ် The Power of Praise, The Power of Praise အပူၤန့ၣ် တဲဝဲဒၣ်, တၢ်လၢနဘါထုကဖၣ်တန့ၢ်တဖၣ်အဂီၢ် စံးထီၣ်ပတြၢၤတၢ်တက့ၢ်. ယဲယဃ့ဘါထုကဖၣ်အံၤ, ယဃ့ဒီးယဘၣ်စံးဘျုးကစၢ်ယွၤ, ယဃ့တဲကစၢ်ယွၤဧၢ, ဟ့ၣ်လီၤယၤဟံၣ်တဖျၢၣ်မး လၢ Aurora Oswego ဃ့တဂ့ၤ, နမ့ၢ်ကွၢ်လၢ ပှၤကညီတၢ်ထံၣ်ဒုးနကန့ၢ်ဧါ, နဃ့လဲၤလိာ်သနာ်က့, ဘၣ်ဆၣ်ဒီးယနာ်လၢ အဆၢကတီၢ်မ့ၢ်ဘၣ်န့ၣ် ယနာ်လၢအဆၢကတီၢ်မ့ၢ်ဘၣ်န့ၣ် ယကန့ၢ်ဘၣ်လီၤ. ယနာ်ဒ်န့ၣ်, အဃိသတးဒီးယဃ့တၢ်တဘျုးနံၣ်လံ, ယတဲကစၢ်ယွၤဧၢ, ယလ့ၣ်လိာ်ယနီၣ်ကါ ယခီၣ်ထူၣ်တကံအီၤလံ, ယခီၣ်ထူၣ်အထွဲတဘိအံၤ အတကံထီၣ်မး, ဒီး ယဆိကမိၣ်ဒီး ကစၢ်ယွၤကဘၣ်မၤတၢ်လီၢ်လၢ်လၢယဂီၢ်, ယဆိကမိၣ် 2026, 2027 ဧါဒီး ဘၣ်ဟးလူၤဃုဟံၣ်တဖျၢၣ်, ဘၣ်မၤဘူးလီၤက့ၤတကဲး, ဒီး ပလ့ၣ်လိာ်ယံာ်ဒီးလ့ၣ်လိာ်မုာ် နာ်က့တဘျီဘျီပအဲၣ်ဒိးအိၣ်ဂ့ၤလံ, ဘၣ်ယွၤဝံၤဒီးနဘၣ်တဖိဒီးဒၣ်, စ့တပျ့ၤဘၣ်နီၤ, တဘျီတခီၣ်ဒီး ပဖိပလံၤနာ်က့ကဆၢထံၣ်ဝဲယၤ, အီၣ်သကိး, နံၤသကိး, အိၣ်ပလံၤအိၣ်ကလံၤ, ဘၣ်ဆၣ်ဒီးတၢ်ဆၢကတီၢ်ကအိၣ်ဝဲလၢပကအူသကိးဘၣ်က့ၤ လၢတၢ်ခဲလၢာ်အဖီခိၣ်န့ၣ် ပဘၣ်စံးထီၣ်ပတြၢၤကစၢ်ယွၤလီၤ. မ်ယွၤဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိ, တၢ်လီၢ်လၢ ပှၤဟီၣ်ခိၣ်ဖိတထံၣ်ဘၣ်, ကစၢ်ယွၤထံၣ်လီၤဝဲလီၤ. စံးထီၣ်ပတြၢၤသကိးအမံၤတက့ၢ်. ပကနၢ်ဟူ ပကစၢ်သးဘိယ့ၣ်ၡူးခရံာ်ဘျုးအဖှိၣ်လၢထူးဝဲတီၤဝဲ, ပၢ်ကစၢ်ယွၤအတၢ်အဲၣ်ဒိးလၢယိာ်ဝဲ, သးစီဆှံကစၢ်လၢဟံၣ်ပစုနဲၣ်ပကျဲပၢပၢၢ်ပတၢ်အိၣ်မူဒုးကပီၤထီၣ်က့ၤပသးအမဲာ်, ယွၤသၢဂၤတဂၤဃီဘျုးဖှိၣ်ထူးတီၤ, တၢ်ကဟုကယာ်တၢ်အံးထွဲကွၢ်ထွဲတၢ်တိစၢၤမၤစၢၤဒီးတၢ်ဃူတၢ်မုာ်န့ၣ်, မ်လီၤလၢအဲၣ်နၤလံစၢ်ဖံအဖု ဖိမုၣ်ဖိခွါဖံဖုညၣ်တံၢ်ဒီးပဝဲယွၤပှၤမုၣ်သ့ၣ်တဖၣ်အလိၤကိးဒံကိးနီၢ်ဂၤဒဲးစးထီၣ်ခဲအံၤ ဒီးဆူညါ ဒီးစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.